တူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိတၢတတီၤအတၢ်မၤလိန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိတၢ်မၤလိယဲၢ်, တၢ, တၢ်သီၣ်ဃၢဖှံအၢသံ, ဂီၢ်သရဲ လၢအအိၣ်ဃုာ်ဒီးအတၢ်ဂီၤသ့ၣ်တဖၣ်နီၤ. ပကလဲၤဝဲဒၣ်တၢတၢတဖျၢၣ်နီၤ. ယကဖးတဖျၢၣ်န့ၣ်ခံဝီမ့ၢ်ဝံၤန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. တၢတၢတဖျၢၣ်န့ၣ် နါအၢသံနၢ်, နါအၢသံနၢ်. ကဲ ဖးပိာ်အံၤခံ, နါအၢသံနၢ်, နါအၢသံနၢ်. ကဲ ပကလဲၤဒီးဆူမဲာ်ညါသီတဖျၢၣ်ကဒီး, စးအံအၢသံစံ, စးအံအၢသံစံ, စးအံအၢသံစံ. ကဲ ပကလဲၤဆူမဲာ်ညါသီတဖျၢၣ်ကဒီး, တၢ်အၢအၢသံတၢ်, တၢ်အၢအၢသံတၢ်. ကဲ ဆူမဲာ်ညါသီတဖျၢၣ်ဒီး, မးအုအၢသံမုၢ်, မးအုအၢသံမုၢ်. တၢ်အိအၢသံတိၢ်, တၢ်အိအၢသံတိၢ်. ဃးအ့အၢသံဃ့ၣ်, ဃးအ့အၢသံဃ့ၣ်. ယၤအုအၢသံယုၢ်, ယၤအုအၢသံယုၢ်. လၤအၢအၢသံလၢ်, လၤအၢအၢသံလၢ်. အဝဲအံၤန့ၣ် ပတၢ်ဖးလိကဒီးတၢတၢတခါ ဒီးပကလဲၤကဒီးသီတခါနီၤ. ပတၢ်မၤလိယဲၢ်, တၢ်သီၣ်ဃၢဖှံအၢသံ, ဂီၢ်သရဲ လၢအအိၣ်ဃုာ်ဒီး လံာ်မဲာ်ဖျၢၣ်ခံဖျၢၣ် အိၣ်ဃုာ်ဒီးအတၢ်ဂီၤန့ၣ်လီၤ. ကဲဝဲဒၣ်လံာ်မဲာ်ဖျၢၣ်ခံဖျၢၣ်လၢအအိၣ်ဃုာ်ဝဲဒၣ်ဒီးအတၢ်ဂီၤန့ၣ်လီၤ. ကဲ ပကဖးတၢတၢတဖျၢၣ်န့ၣ်, တၢ်ကိၢ်, တၢ်အၢသံတၢ်, ကးအိအၢသံကိၢ်, တၢ်ကိၢ်, တၢ်အၢသံတၢ်, ကးအိအၢသံကိၢ်, တၢ်ကိၢ်. ကဲ ပကလဲၤဒီးဆူမဲာ်ညါသီတဖျၢၣ်, ပၢၤနၢ်, ပာ်ကလီပၢၤ, နါအၢသံနၢ်, ပၢၤနၢ်, ပာ်ကလီပၢၤ, နါအၢသံနၢ်, ပၢၤနၢ်. ကဲ ဆူမဲာ်ညါသီတဖျၢၣ်, တၢ်လူၢ်, တၢ်အၢသံတၢ်, လၢအူအၢသံလူၢ်, တၢ်လူၢ်, တၢ်အၢသံတၢ်, လၢအူအၢသံလူၢ်, တၢ်လူၢ်. ကဲ ဆူမဲာ်ညါသီတဖျၢၣ်, တၢ်ဂိၢ်, တၢ်အၢသံတၢ်, ဂၤအိအၢသံဂိၢ်, တၢ်ဂိၢ်, တၢ်အၢသံတၢ်, ဂၤအိအၢသံဂိၢ်, တၢ်ဂိၢ်. ကဲ အဝဲအံၤန့ၣ် မ့ၢ်ဝဲဒၣ်ပတၢ်ဖးလိခံခါတခါ, ဒီးခဲခဲန့ၣ် ပကလဲၤဝဲဒၣ်လၢပတၢ်မၤလိယဲၢ် ပတၢ်သီၣ်ဃၢဖှံအၢသံ အတၢ်ဂဲၤလိနီၤ. အတၢ်ဂဲၤလိတၢတၢတခါန့ၣ် ပကဘၣ်တိၢ်လီၤဝဲဒၣ်ပနိဘျၢလၢဂီၢ်သရဲဒီး လၢအဘၣ်လိာ်အသးဒီးတၢ်ဂီၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂဲၤလိလၢသုဂီၢ်, ပဟ့ၣ်သုအဒိတဖျၢၣ်လံ, ယၤအုအၢသံယုၢ်န့ၣ် ပတိၢ်လီၤန့ၢ်သုလံာ်မဲာ်ဖျၢၣ်ဒီးတၢ်ဂီၤလၢအမ့ၢ်ဝဲဒၣ်ယုၢ် လၢယၤအုအၢသံယုၢ်အဖီလာ်န့ၣ် ပလံာ်မဲာ်ဖျၢၣ်လၢအိၣ်တ့ၢ်န့ၣ်မ့ၢ်ဝဲဒၣ် လၢ, ဃ့, ဒီးတိၢ်နီၤ. ပလံာ်မဲာ်ဖျၢၣ်လၢအိၣ်တ့ၢ်သ့ၣ်တဖၣ်အံၤန့ၣ် သုကဘၣ်က့ၤမၤပှဲၤက့ၤဝဲဒၣ်န့ၣ်လီၤ. အဝဲအံၤန့ၣ် ပတၢ်ဂဲၤလိတၢတၢတခါ, ဒီးပတၢ်ဂဲၤလိခံခါတခါန့ၣ်နီၤ, အဝဲဒၣ်အံၤန့ၣ် ပကဘၣ်ကွဲးလီၤဝဲဒၣ်ဂီၢ်သရဲလၢအဘၣ်လိာ်အသးဒီးပတၢ်ဂီၤန့ၣ်လီၤ. ပဟ့ၣ်သုတၢ်ဂီၤလွံၢ်ဘ့ၣ် အမ့ၢ်ဝဲဒၣ်တၢၢ်တဘ့ၣ်, ဝံၤဘျီဒုန့ၣ် မုၢ်တဘ့ၣ်, ဒီးစံၣ်တခါ, စံၣ်, တၢ်ဂီၤလၢအမ့ၢ်ဝဲဒၣ်စံၣ်တဘ့ၣ်, ဒီးနၢ်တဘ့ၣ်န့ၣ်လီၤ. အဝဲအံၤန့ၣ် သုကဘၣ်က့ၤမၤပှဲၤအီၤန့ၣ်လီၤ. သုမၤပှဲၤအီၤမ့ၢ်တဘၣ်ဘၣ်န့ၣ် က့ၤကွၢ်ကဒါက့ၤပတၢ်မၤလိလၢအပူၤကွံာ် လၢဖဲမုၢ်ကအုပမၤလိတ့ၢ် လၢပ ဖးတ့ၢ်တခါန့ၣ် ဝံၤလီၤဒုးန့ၣ် ဟဲက့ၤပၢလီၤပှဲၤက့ၤအီၤလၢ ပတၢ်လီၢ်ဟိအပူၤန့ၣ်တက့ၢ်. ဒီးသုမၤမ့ၢ်တဘၣ်ဘၣ်န့ၣ် သံကွၢ်က့ၤသုမိၢ်သုပၢ်သုနီၢ်သုကၠီ သုမုၢ်ဂၢ်ဖါတံၢ်လၢမၤဘၣ်သ့ၣ်တဖၣ် လၢကမၤစၢၤသုလၢကဖၢနုာ်ပှဲၤစၢၤသုအဂီၢ်န့ၣ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ်ဟံၣ်တၢ်မၤလၢသုကဖးလိအီၤယ့ၣ် ဒီးသုကက့ၤမၤပှဲၤက့ၤဝဲဒၣ်ပတၢ်ဂဲၤလိသ့ၣ်တဖၣ်အံၤန့ၣ်တက့ၢ်. ဒီးပစံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, သုမ့ၢ်ထံၣ်လၢပတၢ်ဂီၤမူ ဒီးပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ် လၢကမၤလိအသးအါအါန့ၣ်တက့ၢ်. ဒီးပကထံၣ်လီၤကဒီးပသးဆူမဲာ်ညါကဒီးပတၢ်မၤလိသီတခါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.